လၢအဂ့ၤ ဒီပုၢ်ဒီဝဲၢ် တံၤသကိးသ့ၣ်တဖၣ်ကိးဒံကိးဂၤနီၤ, တနၤညါအံၤ ယကဟဲပာ်ဖျါထီၣ်ပှၤလၢ အဆှၢဃီၤတၢ်မၤစၢၤသ့ၣ်တဖၣ်အမံၤအသၣ်နီၤ, လဲၤဆိလၢပှၤတိခိၣ်တဒူၣ်, တၢ်တဒူၣ်အံၤန့ၣ် အဝဲဆှၢဃီၤဝဲဒၣ်စ့ 33,749 ဘး ဒီး 76 စတၢ်နီၤ, စ့န့ၣ်လွဲနုာ်ဃီၤဝဲဒၣ်လၢ bank ပူၤအဃိသတးဒီး စ့န့ၣ်ဟဲဝဲနုာ်ဝဲဒၣ်ခဲလၢာ်န့ၣ်လီၤ. ဒီးစ့တခါအံၤန့ၣ် ပှၤလၢအမၤစၢၤတၢ်န့ၣ် ကဲဝဲဒၣ်ကီၢ် New Zealand ကညီဖိလၢဝ့ၢ် Auckland ပာ်ဖှိၣ်သးစှၤဂၤအတၢ်မၤစၢၤ အဝဲအံၤန့ၣ်ဒီးမ့ၢ်ဝဲဒၣ်ဒီပုၢ်ဒီဝဲၢ်လၢကီၢ် New Zealand သ့ၣ်တဖၣ် အိၣ်ဝဲဒၣ်လၢဝ့ၢ် Auckland အတၢ်မၤစၢၤနီၤ, ဒီးစ့သ့ၣ်တဖၣ်အံၤ အဝဲမၢလီၤဃာ်ယၤဒ် တဲဝဲဒၣ်မၢမၤစၢၤဝဲသုးခိၣ်အဲၣ်ခွံ ဒီးအဖိအလံၤသ့ၣ်တဖၣ်တၢ်အီၣ်ပှ့ၤနီၤ, မ့တမ့ၢ်ဘၣ်ဃီန့ၣ်ဒီး လၢတၢ်လိၣ်တၢ်လဲၤလၢအဂုၤအဂၤသ့ၣ်တဖၣ်တခါခါနီၤ, မၤစၢၤဝဲဒၣ် 30,000 ဘးနီၤ, ဝံၤဘျီအစ့အိၣ်တ့ၢ်က့ၤ 30,749 ဘးဒီး 76 စတၢ်န့ၣ် အဝဲဟ့ၣ်လီၤယၤနီၤ လၢတၢ်စံၣ်ထီၣ်စံၣ်လီၤတၢ်လဲၤတၢ်က့ၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် ကီၢ် New Zealand ကညီဖိလၢဝ့ၢ် Auckland ပာ်ဖှိၣ်သးစှၤဂၤ အတၢ်မၤစၢၤဝဲဒၣ်သုးခိၣ်အဲၣ်ခွံန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. စ့လၢသုးခိၣ်အဲၣ်ခွံအတၢ်န့ၣ် ယတဆှၢန့ၢ်ဘၣ်အီၤဒံးဘၣ်နီၤ, ယဆိကမိၣ်ဒၣ်ယကအိၣ်ခိးလၢ အဝဲဒၣ်ပှၤဆှၢဃီၤဝဲဒၣ်လီၤကယၤတစဲးဖိဘျီန့ၣ်ဒီး ယကဆှၢန့ၢ်အီၤတလိၣ်ဃီခဲလၢာ်နီၤ, ဝံၤဘျီန့ၣ်ဒီး အဝဲဒၣ်ယဆိကမိၣ်သးလၢကညီလၢယဂီၢ်တစဲးဖိနီၤ, အဝဲဒုးသ့ၣ်ညါဆိပာ်စၢၤနီၤ ဒီပုၢ်ဒီဝဲၢ်ပှၤလၢအမၤစၢၤဘၣ် သုးခိၣ်အဲၣ်ခွံနီၤ သ့ၣ်တဖၣ်ကိးဒံကိးဂၤနီၤ, အဝဲန့ၣ်ဒုးသ့ၣ်ညါဆိပာ်စၢၤနီၤ. မ့မ့ၢ်တၢ်တခါအံၤဒီးတၢ်ဘျုးဒိၣ်မးလီၤနီၤ. ဆူမဲာ်ညါတဂၤကဒီး တၢ်တဒူၣ်အံၤဆှၢဃီၤဝဲဒၣ်စ့ 22,561 ဘးဒီးအစတၢ် 70, အစတၢ် 70 ဂၤန့ၣ် ထုးထီၣ်တန့ၢ်ဘၣ်, န့ၢ်ဘၣ်ဝဲဒၣ်စ့ 22,561 ဘးန့ၣ်လီၤ. ဒီးစ့သ့ၣ်တဖၣ်အံၤ ပှၤလၢအမၤစၢၤတၢ်န့ၣ် ဝါလ့ဖီမိၢ်မၤစၢၤဝဲဒၣ်ခံပီၢ်, န့ၢ်မူမၤစၢၤတပီၢ်, နီၢ်စနိပၢ်မၤစၢၤတပီၢ်, ဝံၤဘျီန့ၣ်ဒီး အဝဲတဂၤန့ၣ် တပာ်ဖျါအမံၤဘၣ်, မၤစၢၤဝဲဒၣ် ခံပီၢ် 50 နီၤ. စ့သ့ၣ်တဖၣ်အံၤ ပှၤလၢအမၤစၢၤတၢ်န့ၣ် အိၣ်ဝဲဒၣ်လၢ Saint Paul, Minnesota ကီၢ်အမဲရကၤန့ၣ်လီၤ. ဒီးအစ့သ့ၣ်တဖၣ်အံၤန့ၣ် အဝဲဒၣ် မၢလီၤဃာ်ဝဲဒၣ်ဒ်အံၤ, မၤစၢၤဝဲဒၣ်သုးခိၣ်စလိအ drone ပှ့ၤန့ၣ် 173,061 ဘး, 173,061 ဘး, ဝံၤဘျီန့ၣ်ဒီး အစ့အိၣ်တ့ၢ်က့ၤဝဲဒၣ် 50,000 ခံပီၢ်န့ၣ် အနီၢ်ကီၢ်န့ၣ် ကဲဝဲဒၣ် ပှၤလၢတပာ်ဖျါမံၤဘၣ်တဂၤနီၤ, အဝဲဆှၢန့ၢ်ယၤ လီၤလီၤဆီဆီန့ၣ်ဒီး တပီၢ် 50, အဃိသတးဒီးန့ၣ်ဒီး စ့အ rate ခီန့ၣ် 34 ဘးဘျဲၣ်, တပီၢ် 50 န့ၣ်ဒီး န့ၢ်ဝဲဒၣ် 50,000 ခံပီၢ်, အဝဲဒၣ်ဟ့ၣ်လီၤယၤ လၢယတၢ်စံၣ်ထီၣ်စံၣ်လီၤ လၢယတၢ်အိၣ်ဆူၣ်အိၣ်ချ့အဂီၢ်, အဝဲဒၣ်တိာ်ပာ်ကဆှၢဟ့ၣ်ယၤလၢယ အဝဲဒၣ် အိၣ်လၢတၢ်ဆါဟံၣ်ခါလံ, အဃိသတးဒီးန့ၣ်ဒီး အဝဲအံၤဆှၢန့ၢ်က့ၤယၤလၢခဲခါအံၤ 50,000 ခံပီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် ဝါလ့ဖီမိၢ်, န့ၢ်မူ, ဝံၤဘျီန့ၣ် နီၢ်စနိပၢ်, ဝံၤဘျီန့ၣ်ဒီးပှၤလၢ တပာ်ဖျါအမံၤဘၣ်တဂၤ အိၣ်ဝဲဒၣ်လၢ Saint Paul, Minnesota ကီၢ်အမဲရကၤ အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤကဒီး, တၢ်တဂၤအံၤ အဝဲဒၣ်ဆှၢဃီၤဝဲဒၣ်စ့ 96,000 ပီၢ် လၢ အဝဲဒၣ်မဲဆီးပူၤလၢတၢ်လီၢ်တတီၤ အဃိသတးဒီးန့ၣ်ဒီး အဝဲမၢလီၤဃာ်ယၤဝံၤဘျီန့ၣ်ဒီး တနံၤညါအံၤ ယလဲၤဟံးဝံၤလံ. စ့ 96,000 ပီၢ်အံၤန့ၣ် ပှၤလၢအမၤစၢၤတၢ်န့ၣ် ကဲဝဲဒၣ် ဖံကီၤလၤအဖိမုၣ်နီၢ်ဘူ, အဝဲဆှၢဃီၤတၢ်မၤစၢၤ တဘျုးဘျီလံ. တၢ်တဂၤအံၤန့ၣ် အဝဲအိၣ်လၢ မ့ၢ်ဝဲဒၣ်ကညီသူၣ်, မ့ၢ်ဝဲဒၣ်ကညီသူၣ်, အိၣ်တၢ်လီၢ်န့ၣ်လၢ Utica, New York ကီၢ်အမဲရကၤနီၤ. အဝဲဒၣ်စ့ 96,000 ပီၢ်အံၤ အမၢလီၤဃာ်ယၤဒ်အံၤနီၤ, တဲဝဲဒၣ် မၢမၤစၢၤဝဲဒၣ်သုးခိၣ်အဲၣ်ခွံန့ၣ် 90,000, သုးခိၣ်အဲၣ်ခွံန့ၣ် 90,000, ဝံၤဘျီအစ့အိၣ်တ့ၢ်က့ၤဃုပီၢ်န့ၣ်ဒီး အဝဲဟ့ၣ်လီၤယၤ လၢတၢ်စံၣ်ထီၣ်စံၣ်လီၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ်ဖံကီၤလၤဖိမုၣ်နီၢ်ဘူ, အိၣ်ဝဲဒၣ်လၢ Utica, New York ကီၢ်အမဲရကၤ အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. အဝဲဒၣ်မ့မ့ၢ်ကညီသူၣ်သနာ်က့ အဝဲတသးပ့ၤနီၣ်ပှၤကလုာ်ဘၣ်, ဆှၢဃီၤမၤစၢၤဝဲဒၣ်သုးခိၣ်တဘျုးဂၤလံ လၢအပူၤကွံာ်, တၢ်တဝီညါအံၤ အဝဲမၤစၢၤက့ၤဝဲဒၣ် သုးခိၣ်အဲၣ်ခွံန့ၣ်လီၤ. တၢ်ဘျုးဒိၣ်မးလီၤ. ဒီးဆူမဲာ်ညါအကတၢၢ်တဂၤနီၤ, တၢ်တဂၤအံၤ အဝဲဒၣ်ဆှၢဃီၤဝဲဒၣ်စ့လၢယ bank account န့ၣ် ခံဘျီ, ခံဘျီန့ၣ်ဒီးပာ်ဖှိၣ်န့ၣ် န့ၢ်ဝဲဒၣ်စ့ 55,000 325 ပၤ, 55,325 ပၤ. စ့သ့ၣ်တဖၣ်အံၤ ပှၤလၢအမၤစၢၤတၢ်န့ၣ် ကိးဝဲဒၣ်အမံၤလၢ KNBC တၢ်အိၣ်ဖှိၣ် တၢ်အိၣ်ဖှိၣ်အခီပညီန့ၣ်ဒီး အတၢ်အိၣ်ဖှိၣ်ဖိတဒူၣ်, KNBC တၢ်အိၣ်ဖှိၣ် အတၢ်အိၣ်ဖှိၣ်ဖိတဒူၣ် အိၣ်ဝဲဒၣ်လၢ Saint Paul, Minnesota ကီၢ်အမဲရကၤ. ဝံၤဘျီန့ၣ်ဒီး အစ့သ့ၣ်တဖၣ်အံၤန့ၣ် ဒူၣ်ဖိထၢဖိတဒူၣ်အံၤန့ၣ် အဝဲမၢလီၤဃာ်ယၤဒ်အံၤ, တိခိၣ်တခါန့ၣ် မၤစၢၤဝဲဒၣ်သုးခိၣ်ဟဲရ့ သုးတၢ်လိၣ်သ့ၣ်တဖၣ်အဂီၢ်န့ၣ် 150,000, 150,000, ဆူမဲာ်ညါတခါန့ၣ် မၤစၢၤဝဲဒၣ်သုးခိၣ်ဝ့မ့ၣ် သုးတၢ်လိၣ်သ့ၣ်တဖၣ်အဂီၢ်န့ၣ် 150,000 စ့ၢ်ကီး, ဝံၤဘျီဆူမဲာ်ညါတခါန့ၣ် မၤစၢၤဝဲဒၣ်သုးခိၣ်ဖုချၢ သုးတၢ်လိၣ်သ့ၣ်တဖၣ်အဂီၢ်န့ၣ် 150,000 စ့ၢ်ကီး, ဝံၤဘျီန့ၣ် ဆူမဲာ်ညါတခါန့ၣ် အဝဲဒၣ်မၤစၢၤဝဲသုးခိၣ်တဂၤ ကိးဝဲဒၣ်မံၤလၢအဲၣ်စ့ လၢတဲဝဲဒၣ်ဘၣ်ဒိ လၢတၢ်ဒုးပူၤ မၤစၢၤဝဲဒၣ် 70,000 စ့ၢ်ကီး, ဝံၤဘျီန့ၣ်ဒီး အစ့အိၣ်တ့ၢ်က့ၤဝဲဒၣ် 30,325 ပၤန့ၣ် အဝဲဟ့ၣ်လီၤယၤ လၢတၢ်စံၣ်ထီၣ်စံၣ်လီၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် KNBC တၢ်အိၣ်ဖှိၣ်ဖိ အတၢ်အိၣ်ဖှိၣ်ဖိတဒူၣ်, KNBC တၢ်အိၣ်ဖှိၣ် အတၢ်အိၣ်ဖှိၣ်ဖိတဒူၣ် အိၣ်ဝဲဒၣ်လၢ Saint Paul, Minnesota ကီၢ်အမဲရကၤ အတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. အဝဲအံၤမ့ၢ်ဝဲဒၣ် ကျိၣ်စ့ အတၢ်ပာ်ဖျါလၢမုၢ်တနၤညါအံၤန့ၣ်လီၤ. တနီၤနီၤဆှၢဃီၤဝဲဒၣ်လၢမဟါတနံၤလံ ကစၢ်ဒုးကအိၣ်ခိးဝဲဒၣ်တၢ်ခီ, ဘၣ်ဆၣ်သနာ်က့ဒီးတနၤညါအံၤဒီး ပာ်ဖျါထီၣ်န့ၢ်က့ၤ ပှၤလၢအဆှၢဃီၤစ့သ့ၣ်တဖၣ်လံ, စံးဘျုးစံးဖှိၣ်ဘၣ်သုကိးဒံကိးဂၤဒိၣ်မးလီၤ. လၢသုတၢ်အဲၣ်ဘၣ် သုးမုၢ်သံၣ်ဘိသ့ၣ်တဖၣ်န့ၣ်ဒီး တကတၢၢ်တကတၢၢ်ဒံးဘၣ်, အဃိန့ၣ်ဒီး သးခုစံးဘျုးစံးဖှိၣ်ဘၣ်သုဒိၣ်မးန့ၣ်လီၤ. တနၤညါအံၤ ပာ်ဖျါဒုးသ့ၣ်ညါဆိဘၣ်စၢၤပှဲၤပှဲၤအံၤလီၤ. တၢ်ဘျုး.